ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒံမုၣ်ဒံခွါ, မိၢ်ပၢ်သရၣ်သမါကိးဂၤဒဲး, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံထီဘိကိးဂၤဒဲးန့ၣ်တက့ၢ်. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်သုလီၤ. တဟါညါအံၤ တနံၤညါအံၤ တဂီၤညါအံၤ, ယကတဲယသုတၢ်ဂ့ၢ်တၢ်ကျိၤဒုးကအိၣ်ဝဲတခါခံခါန့ၣ်လီၤ. အဝဲတၢ်တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢအူကြ့ၣ်ထး, အဝဲပယီၤလၢအူကြ့ၣ်ထး တၢ်ဂ့ၢ်တၢ်ကျိၤ စံၣ်ဖျိဝဲဒၣ် ဒီးသံဝဲဒၣ် တၢ်ဂ့ၢ်တၢ်ကျိၤ ခံခါတခါန့ၣ် အဝဲဘၣ်ဃးလၢအီစံယါသုးကျိၤ ဟဲမၤပှဲၤထီၣ်သုးတၢ်ဂ့ၢ်တၢ်ကျိၤ, ဒီးသၢခါတခါန့ၣ် ခဲအံၤန့ၣ် အဝဲကၠီစွၤ ပယီၤလီၢ်ဘံၣ်တဂၤ ပာ်ဒ့ၣ်ပာ်ကမၣ်ဝဲဒၣ် ဘၣ်ဃးဒီး ကိုယ်ပိုင်ပြဌာန်းခွင့် ကိုယ်ပိုင်အုပ်ချုပ်ခွင့် ကိုယ်ပိုင်ပြဌာန်းခွင့် အဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲ လၢဟါဆၢကတီၢ်နၣ်ရံၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤ ကွဲးလီၤဝဲဒၣ်တနံၤညါအံၤလီၤ. အဝဲကွဲးလီၤဝဲဒၣ်ဘၣ်ဃးလၢ မြဝတီ အဟီၣ်ကဝီၤမ့ၢ်နီၤ ကော့ကရိတ်မြို့နယ် အပူၤ, ကော့ကရိတ်ကီၢ်ဆၣ်အပူၤ ပယီၤလၢအအိၣ်သူၣ်လီၤအသးဖဲ အူကြ့ၣ်ထး သ့ၣ်တဖၣ်န့ၣ် အဝဲတော်လှန်ရေး ပကတဲပှၤပၢၢ်ဆၢတၢ်ဖိဒ်သိး PDF မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, ပာ်ဖှိၣ်မၤသကိးတၢ်ဒီးအဝဲန့ၣ်န့ၣ် လဲၤခးဝဲဒၣ်အီၤတဘျုးဘျီလံန့ၣ် လဲၤခးဒၣ်လၢ drone တဘျီဝံၤတဘျီ တဘျီဝံၤတဘျီန့ၣ်လီၤ. ဒီးလဲၤခးဝဲဒၣ်ဖဲမဟါတနံၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢ ပယီၤန့ၣ်သံဝဲဒၣ်လွံၢ်ဂၤန့ၣ်လီၤ. ဒီးစခါဝဲန့ၣ်န့ၣ် လၢအပူၤကွံာ်န့ၣ် ပယီၤက့ၤပာ်ဖှိၣ်အသး ဒ်သိးအိၣ်ဒီသဒၢန့ၢ်ဝဲဒၣ် အဝဲ ဝီၤလ့ၣ်ဗျူဟာကုန်း ပကတဲလၢ Operation Hail န့ၣ် အဝဲဒၣ် ပကတဲလၢပာ်ဖှိၣ်အသးဖဲန့ၣ်ဒီး ခိးဝဲဒၣ်တၢ်ဖဲန့ၣ်န့ၣ် ပှၤနီၣ်ဂံၢ်နီၣ်ဒွးခဲလၢာ်န့ၣ် ကအိၣ်ဝဲဒၣ်ပှၤ ခီပညီပှၤလၢ 70-80 အဘၢၣ်စၢၤမ့ၢ်နီၤ. နာ်လၢတၢ်ယံာ်တၢ်ထီထီၣ်အဆၢကတီၢ်န့ၣ် အဝဲပယီၤသုးသ့ၣ်တဖၣ်န့ၣ် ဘၣ်တၢ်လဲၤခးအီၤ ဒီးတနီၤနီၤန့ၣ် အိၣ်ဝဲတကဲတကီလၢၤဘၣ်ဒီးသံတနီၤ ဒီးဘၣ်ဒိတနီၤ ဒီးအဝဲန့ၣ်စံၣ်ဖျိဝဲဒၣ်ဆူယိၤကီၢ်တနီၤ ဒီးစံၣ်ဖျိဝဲဒၣ်ဆူပှၤကညီကျါတနီၤန့ၣ် အိၣ်ဝဲဒၣ်န့ၣ်လီၤ. လၢပှၤစံၣ်ဖျိအသိးန့ၣ် ခဲအံၤန့ၣ် ပယီၤလၢအူကြ့ၣ်ထးန့ၣ် တၢ်မၤနီၣ်မၤဃါဒီးတၢ်ဃုသ့ၣ်ညါအီၤန့ၣ် ပယီၤသုးန့ၣ် ကအိၣ်က့ၤဝဲဒၣ် 40 အဘျဲၣ်ဖဲအကပိာ်ကပၤန့ၣ်လီၤ. အဃိသတးန့ၣ် ပကွၢ်က့ၤတပၤန့ၣ် အဝဲန့ၣ်အသးသဟီၣ် စ့ဒၣ် စံးစယံမ့ၢ်နီၤ, သးသဟီၣ်တၢ်ဒုးန့ၣ်လီၤဝဲဒၣ်, ဒီးအဝဲန့ၣ်န့ၣ် စံၣ်ဖျိဝဲဒၣ်န့ၣ်အိၣ်, ဒီးတနီၤနီၤဘၣ်ဒိဘၣ်ထံး ဒီးသံန့ၣ်အိၣ်ဝဲဒၣ်န့ၣ်လီၤ. န့ၣ်အဝဲမ့ၢ်ဝဲဒၣ်တၢ်ကစီၣ်တခါလၢ ပအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်တၢတၢတခါန့ၣ်လီၤ. ဒီးဆူညါတခါ, အဝဲဆူညါတခါန့ၣ် အဝဲယဟံးန့ၢ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်လၢအဝဲ Salween Press အပူၤ ကွဲးလီၤဝဲဒၣ်ဖဲအပူၤကွံာ် 5 မံးနံးလီၤ. ကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် ပယီၤ နစက အသုးလၢအဝဲန့ၣ်န့ၣ် အဲၣ်ဒိးပၢက့ၤဝဲဒၣ် ပကတဲလၢ ခီပညီ အရှါဟဝ့န့ၣ်မ့ၢ်နီၤ, ခီပညီထိးဆံးစံးဝဲဒၣ် ခီပညီန့ၣ် ဒုးယၤရဲၣ်ကျဲၤန့ၣ် စးထီၣ်သးဖးယံာ်လံ, နတိဝဲတဖျိဘၣ်, နခဲအံၤန့ၣ် ဆှၢတၢ်ယီၤထီၣ်လံ, အဃိသတးန့ၣ် ဆှၢကဒါကဒီးဝဲဒၣ် ခီပညီဆှၢအါထီၣ်ဝဲဒၣ်အသုးအသ့ၣ်န့ၣ်လီၤ. ဒီးဖဲအပူၤကွံာ်မဟါတနံၤန့ၣ် ပယီၤအသုးန့ၣ် ဟဲခးလီၤဝဲဒၣ်တၢ်လၢ ပကတဲလၢ jet fighter န့ၣ် ဟဲခးလီၤဝဲဒၣ်တၢ်လၢ အမျီကိန့ၣ် အဝဲန့ၣ်န့ၣ် ပီၣ်ငါယၤမ့ၢ်နီၤ, ပီၣ်ယဲၢ်ကယၤ အဘိန့ၣ်ခံဖျၢၣ်, ဒီးဟဲခးလီၤစ့ၢ်ကီးဒၣ်ဒီး Y-12 လၢအဝဲန့ၣ်န့ၣ် ကျိချံလၢဆ့ၣ်နီၤတဖၣ်န့ၣ် ပာ်ဃုာ်ပာ်ဂီၢ်ဝဲဒၣ်စ့ၢ်ကီးနီၤ. ဒီးဒ်န့ၣ်အသိးန့ၣ် ပယီၤအသုးခဲအံၤန့ၣ် ဟဲအါထီၣ်ဝဲဒၣ်လၢ မြဝတီ ဟဲအါထီၣ်ဝဲဒၣ်လၢကၠိၣ်ဒိဒီးထီၣ်ဝဲဒၣ်လၢကီၢ်ကရ့ၣ်န့ၣ် အခီၣ်ထံးန့ၣ် ဟဲထီၣ်ဝဲဒၣ်ကါဃုခိၣ်, ကါဃုခိၣ်န့ၣ် အဝဲန့ၣ်န့ၣ် ပပာ်လၢကါန့ၣ်န့ၣ် ပှၤခးမၤဒၣ်လၢကါတခိၣ်န့ၣ် ကအိၣ်ဝဲဒၣ် 24 ဂၤ, ဒီးကါဃုခိၣ်န့ၣ် ကအိၣ်ဝဲဒၣ်ပှၤ 120 န့ၣ်လီၤ. ဒီးဒ်န့ၣ်အသိးဟဲတုၤဝဲဒၣ်ဖဲကီၢ်ကရ့ၣ်န့ၣ် ဒိးအါထီၣ်စ့ၢ်ကီးဝဲဒၣ်ကါ ကါပာ်ဖှိၣ်အါထီၣ်စ့ၢ်ကီးအသးဖဲန့ၣ်န့ၣ် အဝဲန့ၣ်သၢခိၣ် ဒီးပပာ်ပနီၣ်လၢပှၤကညီန့ၣ်ကအိၣ်ဝဲဒၣ် 160 တဲ 150 အဘၢၣ်စၢၤန့ၣ်လီၤ. ခဲအံၤန့ၣ်လၢမြဝတီတခီပၤန့ၣ် အဝဲတၢ်ဒုးတၢ်ယၤဆူၣ်ဝဲဒၣ်ကိးမုၢ်နံၤဒဲး, ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲပကတဲကဲထီၣ်အသးကိးမုၢ်နံၤဒဲးန့ၣ်လီၤန့ၣ် ပတဲသ့လီၤ. ဒီးဒ်န့ၣ်အသိးန့ၣ် လၢအဝဲန့ၣ်ကိးဝဲဒၣ်လၢ တဘျုးကျိးဧါ တဘျုးမုၢ်ဧါန့ၣ် အဝဲ ပထံၣ်ဘၣ်လၢတော်လှန်ရေးသ့ၣ်တဖၣ်န့ၣ် ခးလိာ်အသးဒီးပယီၤဖဲန့ၣ် ဒီးဒ်န့ၣ်အသိးန့ၣ် ပယီၤသ့ၣ်တဖၣ်ဟဲခးလီၤဝဲဒၣ် ကဘီယူၤလၢတၢ်လီၢ်ဖဲန့ၣ် တကုၤဆါဒါန့ၣ်လီၤ. လၢတၢ်န့ၣ်အဃိသတးန့ၣ်န့ၣ် ပကွၢ်က့ၤလၢ Bangkok Post တခီ ကွဲးလီၤဝဲဒၣ်လၢ တၢ်လၢအဝဲ PDF ဒီး ပှၤကညီန့ၣ် ပှၤကိးလၢ Rambo မ့ၢ်နီၤ, ဒ်သိးပှၤပူထီၣ်လီထီၣ်တၢ်ဖိသ့ၣ်တဖၣ်န့ၣ် စံးဝဲဒၣ်လၢအဝဲန့ၣ်န့ၣ် ပၢဃာ်ဝဲဒၣ် မၠးဝတံၣ်န့ၣ်န့ၢ်တဘျုးလါလံ. အဃိသတးန့ၣ်န့ၣ် လၢကီၢ်ပယီၤပူၤန့ၣ် ကဲထီၣ်တၢ်ကီတၢ်ခဲ, ဒီးလၢယိၤကီၢ်စ့ၢ်ကီးန့ၣ် ကဲထီၣ်ဝဲဒၣ်လၢသထ့သ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ် အဝဲသ့ၣ်တဖၣ်န့ၣ် ဆီၣ်သနံးတၢ်ကလုာ်ကလုာ် လၢထံရူၢ်ကီၢ်သဲးအီၤဒီးကျဲၤဝဲဒၣ်လၢထံၣ်လိာ်သကိးသးဒီး DKBA, PC, BGF, KNU ဘၣ်ဆၣ်သနာ်က့တၢ်ကျဲၤန့ၣ်တပၢၢ်ထီၣ်ဘၣ်. ဒီးလၢယိၤစ့ၢ်ကီးဟ့ၣ်ဝဲဒၣ် pressure လၢ KNU အအိၣ်, ဘၣ်ဆၣ်သနာ်က့ကျဲန့ၣ်တဖျိးထီၣ်ဘၣ်. ဒီးထဲတမံၤကျဲတဘိန့ၣ် ကဖျိးထီၣ်အဂီၢ်န့ၣ် အဝဲသ့ၣ်တဖၣ်န့ၣ်ခဲအံၤန့ၣ် တူၢ်ဆါတူၢ်သံအသးဒီး ဆှၢအါထီၣ်ဝဲဒၣ်ပှၤသုးဖိရုၢ်ရုၢ်ရုၢ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံခါတခါ လၢယအဲၣ်ဒိးဒုးသ့ၣ်ညါပုၢ်ဝဲၢ်အမိၢ်ပၢ်န့ၣ်လီၤ. ပယီၤကျိာ်ဒုးအိၣ်ဘၣ်ကၢလံမ့ၢ်နီၤ. ဒီးတၢ်သၢခါတခါ ယအဲၣ်ဒိးဒုးသ့ၣ်ညါဝဲဒၣ်ပုၢ်ဝဲၢ်မိၢ်ပၢ်လၢအဝဲန့ၣ် ဘၣ်ဃးလၢအဝဲန့ၣ်န့ၣ် ကၠီစွၤ အတခါန့ၣ် ပယီၤတၢ်ကစီၣ်မ့ၢ်နီၤ, ပယီၤတၢ်ကစီၣ်လၢကၠီစွၤကွဲးဒၣ်လၢ Telegram ပူၤန့ၣ် စံးဝဲဒၣ်ဒ်လဲၣ်န့ၣ် တၢ်လၢကီၢ်ပယီၤန့ၣ် ပကဟ့ၣ်ဝဲဒၣ်ပှၤကညီကလုာ်ဒူၣ်ဖိသ့ၣ်တဖၣ်လၢ အဝဲန့ၣ်န့ၣ် ကိုယ်ပိုင်အုပ်ချုပ်ခွင့် ပကတဲလၢ self determination ကိုယ်ပိုင်ပြဌာန်းခွင့် ကိုယ်ပိုင်အုပ်ချုပ်ခွင့်န့ၣ် တမ့ၢ်တၢ်လၢအညီဘၣ်, ဒီးတမ့ၢ်စ့ၢ်ကီးဝဲဒၣ်တၢ်လၢအကြၢးဘၣ်န့ၣ်လီၤ. ဘၣ်မနုၤဃိလၢအဝဲစံးဝဲဒၣ်ဒ်လဲၣ်န့ၣ် အတၢ်လဲၤခီဖျိအိၣ်တ့ၢ်လံ, ဒီးအတၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်တၢ်လၢအဒုးသိၣ်ပိၢ်သးဝးအဝဲသ့ၣ်တဖၣ် ဒီးဟ့ၣ်အဝဲသ့ၣ်တဖၣ် အတၢ်ဂ့ၢ်ကီအကလုာ်ကလုာ်န့ၣ်လီၤန့ၣ် တၢ်ဂ့ၢ်ကီအစံးဝဲဒီးအဲၣ်ဒိးပာ်ဖျါဝဲန့ၣ် တၢ်မနုၤလဲၣ်န့ၣ် အဲၣ်ဒိးစံးဝဲဒၣ်လၢ အဝဲန့ၣ်န့ၣ် ပယီၤဟ့ၣ်ဝဲခီဖျိလၢ အဝဲန့ၣ်န့ၣ် ခ့ၣ်ညိဟ့ၣ်ဝဲဒၣ် ပကတဲလၢဝးသ့ၣ်တဖၣ်န့ၣ် အတၢ်ခွဲးတၢ်ယာ်, ဒီးဟ့ၣ်ဝဲဒၣ်အဝးသ့ၣ်တဖၣ်န့ၣ် အတၢ်ပၢလီၤပြးလီၤအသး ဒီးဟ့ၣ်ဝဲဒၣ်လိၤလိၤလၢ်လၢ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ပထံၣ်ဘၣ်လၢဝးမုၢ်မဆါတနံၤညါအံၤန့ၣ် စံးဝဲဒၣ်လၢ အသုးမုၢ်န့ၣ်အိၣ်ဝဲဒၣ်လၢပှၤ 400,000, အကပိာ်ကပၤတုၤလၢ 500,000 န့ၣ်လီၤ. ဒီးဒ်န့ၣ်အသိး အဝဲန့ၣ်န့ၣ် ကျိချံပှၤသးစ့ၢ်ကီးန့ၣ် အဝဲအိၣ်ဒၣ်အစက်ရုံ ပကတဲလၢအိၣ်ဒီး ပှၤထုးထီၣ်ကျိချံပှၤသးအစက်ရုံသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ်န့ၣ် အဝဲကဲထီၣ်က့ၤတၢ်ကီတၢ်ခဲဒီးတၢ်မၤတံာ်တာ်, ဒီးစံးဝဲဒၣ်လၢပှၤတဖုန့ၣ် တၢ်လၢကလုာ်ဒူၣ်ဖိလၢကီၢ်ပယီၤပူၤန့ၣ် မ့ၢ်ဝဲဒၣ်ပှၤလၢသ့စၢ်မဲာ်မ့ၢ်နီၤ, မ့ၢ်ဝဲဒၣ်ပှၤလၢ တတီဒီးအတၢ်အၢၣ်လီၤလၢအဝဲန့ၣ်န့ၣ် ပယီၤအဖီခိၣ်ဘၣ်န့ၣ် အဝဲကွဲးဝဲဒၣ်ဒ်န့ၣ်. ဒီးဒ်န့ၣ်အသိးန့ၣ် ခါဆူမဲာ်ညါစ့ၢ်ကီးန့ၣ် ကလုာ်ဒူၣ်ဖိလၢအဃ့ဝဲဒၣ် self determination အဝဲန့ၣ်န့ၣ် ပကတဲလၢ ကိုယ်ပိုင်အုပ်ချုပ်ခွင့် ကိုယ်ပိုင်ပြဌာန်းခွင့် တၢ်စံၣ်ညီၣ်ပၢလီၤသးန့ၣ် လ့ၤတက့ၢ်, တၢ်တဘၣ်ဟ့ၣ်ဝဲဒၣ်ကလုာ်ဒူၣ်ဖိသ့ၣ်တဖၣ်ဘၣ်. တၢ်မ့ၢ်ဟ့ၣ်ကလုာ်ဒူၣ်ဖိန့ၣ် နီၣ်ဂံၢ် 1 ထံၣ်န့ၣ် ကဘၣ်ပာ်လီၤလၢာ်ကွံာ်အစုကဝဲၤ, ဒီးကဘၣ်ပာ်လီၤလၢာ်ကွံာ်အစုကဝဲၤဒီးအဝဲန့ၣ်န့ၣ် ကဘၣ်က့ၤပာ်ဖှိၣ်မၤသကိးတၢ်န့ၣ်လီၤ. မ့မ့ၢ်လၢနဟ့ၣ်အီၤတၢ်လီၢ်တၢ်ကျဲလီၤဆီ ဒီးနဟ့ၣ်အီၤတၢ်ခွဲးတၢ်ယာ်လီၤဆီန့ၣ် မုၢ်တနံၤန့ၣ် အဝဲကကူၣ်အၢကူၣ်သီက့ၤနၤ, ဒီးကမၤအၢမၤသီမၤဝဲၢ်မၤပျီၢ်နၤန့ၣ်လီၤန့ၣ် အဝဲကွဲးလီၤဒၣ်ဒ်န့ၣ်. ဒီးမ့ၢ်ဆဲးကဲးလီၤ. အဃိသတးန့ၣ်ဒီး ပှၤတနီၤနီၤဒုးဃ့ဝဲဒၣ် ကိုယ်ပိုင်အုပ်ချုပ်ခွင့် ကိုယ်ပိုင်ပြဌာန်းခွင့် သ့ၣ်တဖၣ်လၢအပံအဝါန့ၣ်လီၤ. နာ်က့အပံအဝါန့ၣ် ကမၤဝဲဒ်လဲၣ်န့ၣ် ပတသ့ၣ်ညါဘၣ်. မ့ၢ်အကသိၣ်ထီၣ်အသုးမုၢ်တဖုဃီဒီးပယီၤဧါ, မ့တမ့ၢ်ဘၣ်ဟီန့ၣ် အကမၤလီၤဆီဝဲဒ်သိးဝါဧါန့ၣ် အဝဲမ့ၢ်တၢ်တခါလၢလီၤဆိကမိၣ်. မ့မ့ၢ်လၢနကမၤဒ်သိးဝါန့ၣ် လ့ၤတက့ၢ်, ပယီၤန့ၣ် တတူၢ်လိာ်ဝဲဘၣ်. ဒီးမ့ၢ်တူၢ်လိာ်ဝဲဘၣ်ဆၣ်သနာ်က့န့ၣ် တၢ်မၤလိလၢအကအိၣ်ဒီဒူၣ်ဒီထၢလၢ အဝဲန့ၣ်န့ၣ် ဝးသ့ၣ်တဖၣ်မၤအီၤအဃိသတးန့ၣ်န့ၣ် တၢ်ဘၣ်ယိၣ်လၢအဂီၢ် လ့ၤတက့ၢ်အတဟ့ၣ်ဝဲဘၣ်န့ၣ် ယဆိကမိၣ်သးဒ်န့ၣ်လီၤ. လၢတၢ်ဂ့ၢ်တခါန့ၣ်အဃိသတးဒီး ကဲထီၣ်ဝဲဒၣ်တၢ်လၢ ခီပညီန့ၣ် ကဲထီၣ်ဝဲဒၣ် traffic ခီပညီကဲထီၣ်ဝဲဒၣ် conflict တၢ်သဘံၣ်သဘုၣ်ဖးဒိၣ်တခါလၢအဝဲန့ၣ် ကလုာ်ဒူၣ်ဖိလၢအဝဲန့ၣ်န့ၣ် ကဃ့ဝဲဒၣ် ဆူညါတၢ်ပၢလီၤသး ဒီးဆူညါ အဝဲန့ၣ်န့ၣ် ခီပညီဆူညါတၢ်ပၢလီၤသး တၢ်စံၣ်ညီၣ်ပၢလီၤသး ကဲထီၣ်ဝဲဒၣ်တၢ်ကီတၢ်ခဲလၢပှၤသ့ၣ်တဖၣ်န့ၣ်အဂီၢ်လီၤန့ၣ် အဝဲမ့ၢ်တၢ်လၢပကြၢးပာ်သူၣ်ပာ်သး ဒီးမ့ၢ်ဃ့အီၤဖုလၢ federal လၢကီၢ်စၢဖှိၣ် unitary အဂီၢ်ဟီဒုး ကျဲအိၣ်တဘိဒံး အဝဲန့ၣ်မ့ၢ်အီၤလဲၤတဲဝဲအသိးန့ၣ် ဟီၣ်ခိၣ်ချၢန့ၣ် federal န့ၣ် ထံကီၢ်ဖဲလဲၣ်တဘ့ၣ်န့ၣ် အသုးအိၣ်ဒၣ်တဖုဃီလီၤ. ဒီးအဝဲန့ၣ် တၢ်ခဲလၢာ်န့ၣ် တၢ်ဖီၣ်ဒၣ်လၢပဟူးဆိကဲးမူ လၢဝဲ centralism လီၤ. အဃိသတးန့ၣ်ဒီး အဝဲပကဘၣ်ပာ်သူၣ်ပာ်သး ဒိၣ်ဒိၣ်မုၢ်မုၢ် ပအိၣ်လၢထံဆၢကီၢ်ဆၢဒီး ပကဘၣ်ကဲထီၣ်ဒၣ် BGF လီၤန့ၣ် အဝဲမ့ၢ်တၢ်လၢ ပကဘၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်မ့ၢ်ဒၣ်ကၠီၤစွါအသူးသးဆဲး ဒီးအဝဲန့ၣ်ယက့ၤဒဲးကံၣ်ဒဲးဝံၤတဲအါထီၣ်တနီၤန့ၣ်လီၤ. ဒီးဆူညါတခါ အဝဲန့ၣ်န့ၣ်အခါဒုး တမ့ၢ်လၢအကစၢ်ဒၣ်ဝဲကွဲးဖျါထီၣ်ဘၣ်, တမ့ၢ်လၢအဝဲန့ၣ်န့ၣ် အကစၢ်ဒၣ်ဝဲတဲဘၣ်နၤ ယတဲန့ၢ်ဆိ, ဒီးယတဲန့ၢ်ဆိန့ၣ် တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ်, ဖဲလၢအပူၤကွံာ် လါနွံအလါန့ၣ် ပကွၢ်ဝဲဒၣ်ပယီၤတၢ်ကစီၣ်, လီၤဆီဒၣ်တၢ်လၢအဝဲသ့ၣ်အမၤဘၣ်ဆၣ်, ဒီးလီၤဆီဒၣ်တၢ်လၢပယီၤအလီၢ်ဘံၤ, ဒီးလီၤဆီဒၣ်တၢ်လၢပယီၤသုးဖိသ့ၣ်တဖၣ်န့ၣ်, အဝဲသ့ၣ်တဖၣ်န့ၣ်အိၣ်ဒၣ် Telegram channel မ့ၢ်နီၤ, Telegram channel န့ၣ် နကွၢ်လီၤန့ၣ် တၢ်ကဲထီၣ်သးဒ်လဲၣ်ဒ်လဲၣ်ဒ်လဲၣ်န့ၣ် အဝဲကွဲးလီၤဝဲဒၣ်တနံၤဂီၢ်တနံၤဂီၢ်တနံၤဂီၢ် ကွ့ၢ်ကွ့ၢ်လီၤ. ဘၣ်ဆၣ်ဒီးကွဲးဒၣ်ဟီန့ၣ်မ့ၢ်ဒၣ်လၢအဝဲကွဲးတခီပၤတဖဲသးတၢ်လီၤ. အတၢ်ဘၣ်ဒိဘၣ်ထံးန့ၣ် တပာ်ဖျါဝဲဒၣ်လီၤတံၢ်လီၤဆဲးလၢယတၢ်ဘၣ်ဒိဘၣ်ထံးန့ၣ်အိၣ်ထဲအံၤ ယတၢ်ဘၣ်ဒိဘၣ်ထံးန့ၣ် အိၣ်ထဲနံၤန့ၣ်တကွဲးဘၣ်မး. ဘၣ်ဆၣ်နာ်က့န့ၣ် အ channel ခဲလၢာ်န့ၣ် လီၤလီၤဆီဆီလၢအဝဲန့ၣ်န့ၣ် အမၤဘၣ်သး channel န့ၣ် အဝဲန့ၣ်ပှၤ follow န့ၣ်ကအိၣ်ဝဲဒၣ်ပှၤ 200,000 ဘျဲၣ်နီၤ, 200,000 ဘျဲၣ် လၢန့ၣ်, ဒီးအဝဲ channel ဝဲန့ၣ်န့ၣ် ကွဲးလီၤတၢ်န့ၣ် အတကမၣ်နၤကိၤဘၣ်. အဒိန့ၣ်န့ၣ် ပှၤမၢသးထီၣ်န့ၢ်ဝဲဒၣ်တၢ်လီၢ်ဒ်သိး ပကတဲတၢ်လီၢ်ဒ်သိးလၢအဝဲန့ၣ် AA ထီၣ်မ့ၢ်ဂ့ၤ, ကချ့ၣ်ထီၣ်မ့ၢ်ဂ့ၤ, ကယၤထီၣ်မ့ၢ်ဂ့ၤ, မိၢ်ထီၣ်မ့ၢ်ဂ့ၤ, ဒီးပှၤကညီထီၣ်မ့ၢ်ဂ့ၤ, ကယဲၢ်မ့ၢ်တၢ်ပၢၢ်ဆၢတဖုလၢ်လၢ်န့ၣ် ထီၣ်မ့ၢ်ဂ့ၤန့ၣ် အဝဲအကွဲးလီၤတၢ်န့ၣ် အတကမၣ်မး. အဒိန့ၣ် စခါတဖျၢၣ်န့ၣ် မ့ၢ်လီၤဒီးတဲလၢလီၤ, ဒီးပှၤမ့ၢ်သံဒီးတဲလၢသံ, ဒီးပှၤမ့ၢ်မၤန့ၢ်တၢ်ဖိတၢ်လံၤဒီးတဲလၢမၤန့ၢ်. အဝဲန့ၣ် ယတဲလၢ channel တဖျၢၣ်န့ၣ် အဝဲန့ၣ်အမ့ၢ်တီန့ၣ် ယပာ်ပနီၣ်ကအိၣ် 70 မျးကယၤညါမးနီၤ. ဘၣ်ဆၣ်ဒီး တနံၤခံနံၤအံၤန့ၣ် ယထံၣ်ဘၣ်လၢ အဝဲန့ၣ်န့ၣ် တတီၣ်ထီၣ်လၢတၢ်ဂ့ၢ်တၢ်ကျိၤ ဒီးတတီၣ်ထီၣ်လၢဝဲဒၣ် တၢ်ဂီၤတၢ်ဖီၣ် ဒီးတတီၣ်ထီၣ်လၢဝဲဒၣ်တၢ်ကွဲးသ့ၣ်တဖၣ်ဘၣ်. ဘၣ်ဆၣ်ဒီးယသကိးတဂၤလၢအဝဲနၢၤဒၣ်ပယီၤကျိာ်ဒီးသူသးဝဲဒၣ် တၢ်အိၣ်သးလၢပယီၤအတၢ်အိၣ်သးအထံရူၢ်ကီၢ်သဲးမ့ၢ်ဂ့ၤ, အတၢ်ဟူးတၢ်ဂဲၤသုးဂ့ၢ်ဝီမ့ၢ်ဂ့ၤ သ့ၣ်တဖၣ်ဘၣ်ဝဲဒၣ်ဂ့ၤဂ့ၤတဂၤန့ၣ် စံးဝဲဒၣ်လၢ သးဖးကွၢ်ခဲလၢာ်န့ၣ် အဝဲသ့ၣ်တဖၣ်ကဒဲကဒဲန့ၣ် ခီဖျိလၢ channel ဖးဒိၣ်တဖျၢၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် တဖိးလိာ်ဒီး အဝဲကစၢ်ကဒဲကဒဲဘၣ်. တဖိးလိာ်လၢမနုၤဃိလဲၣ်န့ၣ် တဲတၢ်မ့ၢ်တၢ်တီဒီးဘၣ်ဒိဝဲဒၣ် ကီၢ်ပယီၤအသုးမုၢ်ဒိၣ် အကိးသံခါ, ကီၢ်ပယီၤသုးမုၢ်ဒိၣ် အသူအသ့ၣ်အလၤကပီၤ. အဃိသတးန့ၣ်န့ၣ် ဘၣ်သ့ၣ်သ့ၣ်လၢ အဝဲသ့ၣ်တဖၣ်န့ၣ်န့ၣ် ကအ့ၣ်လိာ်တိၢ်နါသးဒီးတၢ်ကဖၠူကီၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် နီၣ်ဂံၢ် 1 ထံၣ်လၢကွဲးဝဲန့ၣ် တၢ်လီၢ်လၢလီၢ်န့ၣ် ကွဲးဖျါထီၣ်ဝဲ, ဒီးတၢ်ဂ့ၢ်ခံထံၣ်တထံၣ်န့ၣ် အသုးခိၣ်သုးနၢ်လၢအမၤကမၣ်တၢ်သ့ၣ်တဖၣ်န့ၣ် ကွဲးဖျါထီၣ်ဝဲ, နီၣ်ဂံၢ်သၢထံၣ်တထံၣ်န့ၣ် အပှၤကစၢ်ကဒဲကဒဲဒၣ်ဝဲ မ့ၢ်မၤကမၣ်လိာ်အသးဒီး မ့ၢ်ဘၣ်တၢ်မၤသံအီၤမ့ၢ်ဂ့ၤ, မ့ၢ်ဘၣ်တၢ်အ့ၣ်လိာ်ဆိးက့အီၤမ့ၢ်ဂ့ၤန့ၣ် အဝဲကွဲးဖျါထီၣ်ဝဲဒၣ်ခဲလၢာ်န့ၣ်လီၤ. လၢကွဲးဖျါထီၣ်တၢ်ခဲလၢာ်ဒံးအဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ် ခီပညီန့ၣ် ဟ့ၣ်ဝဲဒၣ်ဒုၣ်ဒါ ခီပညီန့ၣ် ယအဲၣ်ဒိးတဲဒၣ်လၢ ဟ့ၣ်ဝဲဒၣ်ကလုာ်ဒူၣ်ဖိမ့ၢ်ဂ့ၤ, PDF မ့ၢ်ဂ့ၤ, NUG မ့ၢ်ဂ့ၤ, ဒီးအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိတဂၤလၢ်လၢ် အ target လၢခီပညီကသ့ၣ်ညါဒၣ်ဒုၣ်ဒါတၢ်အိၣ်သးမၤသးကဲအံၤကအံၤလီၤ. တၢ်ဘၣ်ဒိဘၣ်ထံးန့ၣ်အိၣ်ဒ်အံၤလီၤန့ၣ် အဃိသတးန့ၣ်န့ၣ် ဟ့ၣ်ဝဲဒၣ် တၢ်အိၣ်သးဒ်န့ၣ်အဃိသတးန့ၣ်န့ၣ် အဝဲဆိကမိၣ်သးလၢအဝဲကအ့ၣ်လိာ်တိၢ်နါသးဒီးဘၣ်သ့ၣ်လၢပှၤကဖၠူကွံာ်ဝဲဒၣ်အတၢ်န့ၣ်လီၤ. လၢတၢ်ဂ့ၢ်တခါန့ၣ်အဃိသတးဒီး ကဲထီၣ်ဝဲဒၣ် တၢ်ခီပညီန့ၣ် ကဲထီၣ်ဝဲဒၣ် ပကတဲလၢ အ contradiction ဖးဒိၣ်ညါလၢအဝဲသ့ၣ်အကစၢ်ကဒဲကဒဲ ကဲထီၣ်ဒၣ် conflict ဖးဒိၣ်အဃိသတးန့ၣ်န့ၣ် channel တဖျၢၣ်န့ၣ် ယထံၣ်လၢပှၤတသူလၢၤဘၣ်. ဒီးအဝဲန့ၣ်န့ၣ် ပှၤတဟဲ post လီၤလၢၤတၢ်ဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိး ဒုးသ့ၣ်ညါက့ၤ ပုၢ်ဝဲၢ်န့ၣ်လီၤ. ပယီၤနာ်က့န့ၣ် ဆီတလဲအတၢ် ခီပညီန့ၣ် ဆီတလဲဝဲဒၣ် ပခီပညီဂဲၤလိာ်ကွဲဒၣ် social media န့ၣ် ဆီတလဲမးမးလီၤမ့ၢ်နီၤ. နာ်က့န့ၣ် ပှၤလၢ page ကျၢၤကတၢၢ်န့ၣ်အိၣ်ဒၣ်ကၠီစီၤလီၤ. အဝဲတဲန့ၣ် ပှၤကညီတဂ့ၤလၢၤနီတဂၤဘၣ်. ဒီးတၢ်ကဲဒုၣ်ဒါဒီးတဲဒၣ်ဒုၣ်ဒါတၢ်တဲ, မၤတၢ်ဒုၣ်ဒါတၢ်မၤ, ဘၣ်ဆၣ်ဒီးတၢ်ကစီၣ်ဝဲန့ၣ်န့ၣ် တမ့ၢ်တၢ်လၢအမ့ၢ်အတီဘၣ်မ့ၢ်နီၤ. ဘၣ်ဆၣ်ဒီးတၢ်ကစီၣ်လၢအမ့ၢ်အတီတဖျၢၣ်လၢယတဲမၤဘၣ်သးတဖျၢၣ်န့ၣ် ခဲအံၤန့ၣ် ယအိၣ်တဘျုးသီလံ ယကွၢ်ယိာ်န့ၣ် အဝဲ ခီပညီတ post လီၤလၢၤတၢ်ဘၣ်. ဒီးယသကိးတဂၤန့ၣ် စံးဝဲဒၣ်လၢ ဘၣ်သ့ၣ်သ့ၣ်လၢအကစၢ်ကဒဲကဒဲဒၣ်ဝဲန့ၣ် အပြဿနာဒၣ်ဝဲန့ၣ်န့ၣ် အက ခီပညီတၢ်ဘၣ်ဂံာ်ဂူာ်ကအိၣ်အဃိသတးန့ၣ် အဝဲဖၠူကွံာ်လိာ်အသးန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤ ဒီးယအဲၣ်ဒိးဒုးသ့ၣ်ညါန့ၣ်လီၤ. ဒ်န့ၣ်အသိးလီၤ တၢ်ကစီၣ်ဒ်ယတဲတၢတခါန့ၣ် မ့ၢ်ဝဲဒၣ်အူကြ့ၣ်ထး ပယီၤသံလွံၢ်ဂၤဒီးပယီၤစံာ်ဖျိးတနီၤ, ခံခါတခါန့ၣ် မ့ၢ်ဝဲဒၣ်မၠးဝတံၣ်တၢ်ဂ့ၢ်, ဒီးသၢခါတခါန့ၣ် အမ့ၢ်ဝဲဒၣ်ဒ်သိးအဝဲန့ၣ်န့ၣ် ကၠီစွၤ အတၢ် သူသးဝဲဒၣ်ထံရူၢ်ကီၢ်သဲးတၢ်အိၣ်သး ဒီးအဝဲန့ၣ်န့ၣ် တၢ်ဘၣ်ကွၢ်ဆၢၣ်မဲာ် လွံၢ်ခါတခါန့ၣ် အဝဲကစၢ်ကဒဲကဒဲန့ၣ် အဝဲ ပာ်ဒ့ၣ်ပာ်ကမၣ်လိာ်အသးအဃိသတးန့ၣ်န့ၣ်ဒီး အဝဲန့ၣ်န့ၣ် ခီပညီန့ၣ် ပာ်ဒ့ၣ်ပာ်ကမၣ်လိာ်အသးအဃိသတးန့ၣ် ဖၠူလိာ်အသး အလီၢ်လၤဒၣ်ဆဲန့ၣ်လီၤ. အဝဲတၢ်ကစီၣ်တမံၤဒီးပှဲၤလီၤ. တၢ်ဘျုး မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.